အိၣ်ဒၣ်အံၤ ဘၣ်ဒီး လၢတၢ်ဖံးတၢ်မၤအဂၤတအိၣ်ယံၤဘၣ်, လၢဖိနီၢ်ဆံးဂၤဒီး တၢ်ဒိၣ်တၢ်ထါဘၣ်ဒီဒူၣ်, လၢမူခိၣ်စူၤခါ မၤလၢအလၣ်ဒီးလိတသူ, ဘၣ်ပှဲၤဖဲဖၢၣ်ဒီး စ့တအိၣ်, ဘၣ်ဒီးကဘၣ်လဲၤဆါဝဲမီတပိာ်ခိၣ်, နသ့ၣ်ဒ်ယတဲဘၣ်ယမါတဘူၣ်ဘၣ်, ယဘၣ်လဲၤဆါခိၣ်သူၣ်ဝဲလီၤ. ယမီတပိာ်ခိၣ်ဒီး ယမ့ၢ်ဆါဒီးမးကန့ၢ်ဒီး စးတဲဘၣ်ဘၣ်, ယဆိကမိၣ်ဒီး မ့ၢ်ဒိၣ်ဒိၣ်ဒီးပှၤပှဲၤတကဲလီၤဝဲဒၣ်မီတပိာ်ဒၣ်, လီၢ်လံၤဖီဃးထီၣ်ယၤဒီး ယကဆါညီနီတမၢယဲၢ်ပီၢ်လၢဆိကမိၣ်န့ၣ်, န့ၣ်လၢယဖိဖဲဖၢၣ်ပှဲၤမး, တၢ်ဘၣ်စၢၤဒီး ယမါမဲာ်ကၠးမီတပိာ်လဲၤလဲၤ ယကတဲလၢဟးဂီၤလၢကျဲ အဝဲဒၣ်ကလဲၤတ့ထီၣ်စ့တအိၣ်ဝဲဒီး ယဘၣ်တဲကူၣ်ယၤန့ၣ်မး ဒၣ်ယမ့ၢ်တဲကူၣ်န့ၣ် ယဖိအုငါဒၣ်လၢ အဖဲဖၢၣ်ပှဲၤလၢယပှဲၤတန့ၢ်လၢၤယဘၣ်, ဝံၤလီၤ ကတဲယၤလဲၣ်နီၤ လၢမူခိၣ်စူၤရၤယၤဒၣ် မၤတၢ်တသ့နီတမံၤဘၣ်, တၢ်မၤကျဲတအိၣ်နီတပူၤဘၣ် လဲၤတၢ်က့ၤတၢ်သ့န့ၣ်, အရ့ဒိၣ်ကတၢၢ်လၢယဖိအုငါတဂၤဒီး ယကဘၣ်မၤအတၢ်လၢလၢပှဲၤပှဲၤယဲလီၤ. မ့ၢ်လၢပှဲၤဖိသၣ်တၢ်သ့ၣ်ညါတၢ် အကသ့ၣ်ညါဝဲဒၣ် မ့ၢ်ဟီၣ်ထီၣ်ဒီးသီဝဲတူငါတူငါမးမးယၤန့ၣ် ပှၤ ယယၤဘၣ်ယဘၣ် ကိၣ်တအိၣ်စ့တအိၣ်ဒီးဘၣ်ဒီးဘၣ်မၤကိးမံၤန့ၣ် တၢ်လဲၤလီၤ မ့ၢ်ဆါဒီးဒွးတအိၣ်လၢၤ ဝဲၢ် ဝဲၢ် အိၣ်မး အဝဲ ဆိကမိၣ်ကဆါနၤမီတပိာ်ခိၣ်ဒံးဧါ, အဝဲဒၣ် ဆိကမိၣ်ဒီးယတဆါအလုၢ်အပှ့ၤဒုးဒိၣ်ဒိၣ်ယီၤကိးဘၣ် ဆိကမိၣ်ကဆါကွၢ်နၤတမၢယဲၢ်ပီၢ်မး, မီတပိာ်ခိၣ် ယတကွၢ်ပျးဘၣ်ဒ်အစးလဲၣ် မ့ၢ်ယန့ၣ်, မီတပိာ်ခိၣ်, နတၢ်ဒုးနပှဲၤ တမၢယဲၢ်ပီၢ်ညါဒီး ဟံးသ့လီၤပှၤလီၤစးလဲၣ်, နတၢ်ယၤမ့ၣ်အူပျံၤဒီးတဂ့ၤလၢၤ သီခွဲးဒၢတဂ့ၤလၢၤ ဒီး စးလဲၣ်, အဝဲဒၣ် ဆိကမိၣ်ကဆါနၤမီတပိာ်ဒီးလၢ ယတၢ်ဒိၣ်တၢ်ထါတဘၣ်ဂီၢ်ဘၣ်ဒီး ဆိကမိၣ်ယကဆါတမၢယဲၢ်ပီၢ်ယါန့ၣ်မးနီၤ, ဆါနၤတမၢယဲၢ်ပီၢ်လဲၣ်. ဝဲစးလဲၣ်ဒၣ်မ့ၢ် တၢ်အံၤနၢ်ပၢၢ်နၤ တၢ်မ့ၢ်တၢ်လၢနသီခွဲးဒၢတဂ့ၤလၢၤ, အမ့ၣ်အူပျံၤဒီးသီၣ်တဲလၢၤ, မ့ၢ်ယဲၢ်ပီၢ်ဒီး စီၤကွၢ်ယဲၢ်ပီၢ်စးလဲၣ်, ကွၢ် မ့ၢ်ယဲၢ်ပီၢ်ဒီး ယဲၢ်ပီၢ်ဒီး ယဲၢ်ပီၢ်ဒီး ယဲၢ်ပီၢ်လၢဝဲလိၣ်ဘၣ်, အိၣ်က့ၤတမၢဒီး ပှ့ၤတၢ်န့ၣ်ဒီးလိၣ်ဘၣ်, ပှၤနာ်က့ဒီးခံဆံနီၤလီၤဘ့ၣ်, ယမ့ၢ်တဲဒီးကလၢဘျုးဘၣ်ဒံး စးလဲၣ်တၢ်အံၤ, နကမၤယါလဲၣ် နစီၤသ့ဒံးယါ ဖဲယဲၢ်ပီၢ်ဂီၢ်န့ၣ်, က့ၤကနၣ်အါဘၣ်စးလီၤဘၣ် မၤဝဲယဲၢ်ပီၢ်ဂီၢ်ဒီး, နာ်က့ယဘၣ်ကွၢ်ခိၣ်စၢၤပှဲၤပှဲၤလီၤမး, အိၣ်ဝဲစီၤ, တၢ်တမၢယဲၢ်ပီၢ်ဒီးစီၤဂၤဒီး, အိၣ်ဒီးယဲၢ်ပီၢ်ဒီးမးတတဲန့ၣ် လိၣ်ဘၣ်, စီၤတဒံး, ယဲၢ်ပီၢ် ယဲၢ်ပီၢ်လၢဝဲလိၣ်ဘၣ်, မ့ၢ်စးလဲၣ်တၢ်ဒီး ယဘၣ်ကွၢ်ဒံး, ကွၢ်ကွၢ်လိၣ်ဘၣ်, ယဲၢ်ပီၢ်ဒီး နကမၤဒ်လဲၣ်, နတၢ်ယၤခီၣ်ကၠီလီၤလိၣ်ဒီးတဂ့ၤလၢၤဘၣ်စးလဲၣ်, ခီၣ်ကၠီလီၤဂ့ၤလၢၤဘၣ်, နကခီၣ်ကၠီလီၤခံပာ်ဒီးအပှ့ၤဖးဒိၣ်ညါယၤ, ပှ့ၤယဲၢ်ပီၢ်မးတကးဘၣ်, တၢ်ယနၢ် ယဟံးဘၣ်သ့လၢာ်လဲၣ်, အဝဲ နကစီၤယဲၢ်ပီၢ်ဒီးယါန့ၣ်, ယဘၣ်စီၤဒ်သိးန့ၣ် မ့ၢ်ဘၣ်စီၤဘၣ်တ့ထီၣ်လၢအါရၢကွၢ်လၢနၤန့ၣ်, မ့ၢ်ဘၣ်စီၤဃီဒီး, တၢ်အံၤ, အဝဲဒၣ်, မ့ၢ်ဘၣ်စီၤယဲၢ်ပီၢ်ယဲၢ်ပီၢ်လၢနဟံးန့ၢ်လိာ်ဝံၤလီၤလိၣ်ဘၣ်. ပှၤစးလဲၣ်တၢ်အံၤဒီး, နစီၤယၤ, နဆါယၤတမၢယဲၢ်ပီၢ်ဒီး, နစီၤလၢလိာ်မၢယဲၢ်ပီၢ်ဒီး ယကွၢ်ပျးဝဲအဘ့ၣ်ကုဒီးတအိၣ်လၢၤ, တၢ်အံၤ, အကျိဘိဘိတမ့ၢ်အကၢ်တၢ်ယံၤဘၣ်စးလဲၣ်အံၤ, မ့မ့ၢ်ကွၢ်ဒီး မ့ၢ်ဘၣ်တ့ဒီး, ပတ့လၢဖးဒံး နာ်က့ဒုးနစီၤယၤဒုးလၢာ်လံဒီး တမၢယဲၢ်ပီၢ် နကမၤယါလီၤ. စီၤမၢယဲၢ်ပီၢ်ဒီး, နဟံးန့ၢ်က့ၤဝံၤလီၤလိၣ်ဘၣ်, နဟံးန့ၢ်က့ၤလီၤ, တၢ်အံၤ, ဒီးနမ့ၢ်ဖိဖဲပၢၢ်ပှ့ၤလၢၤဝဲလဲၣ်, နက့ၤမၤအ့ၣ်ဒံၣ်ချံ, န့ၣ်တန့ၢ်ဘၣ်ယိၤဒၣ် ယဆိကမိၣ်, မ့ၢ်ကွၢ်ကွၢ်ဒီး, ယကဘၣ်ဟ့ၣ်က့ၤနၤယဲၢ်ပီၢ်ဒီး ယစ့တအိၣ်ဘၣ်တၢ်အံၤ, နမ့ၢ်ဟံးန့ၢ်က့ၤဝံၤလီၤနီၤ, လိၣ်ဘၣ်. မ့ၢ်ဟံးက့ၤဒုးတၢ်ဘျုးဝဲန့ၣ်, ဟံးန့ၢ်က့ၤ ဟံးန့ၢ်က့ၤ, နာ်က့မၤမ့ၢ်ဒ်ချံဒုးလိၣ်ယၤဘၣ်. လိၣ်နီတမံၤဘၣ် လိၣ်နီတမံၤဘၣ်, ယမါန့ၣ်ယတဲသ့လီၤ, တၢ် ပှၤတမၢယဲၢ်ပီၢ်တၢ် စီၤလၢလံဒီး, စီၤလၢလံဒီး, နမ့ၢ်ကွၢ်ကွၢ်ဒ် ယဆိကမိၣ်ဒီး, ယကဘၣ်ဟ့ၣ်အါဂၤနၤယဲၢ်ပီၢ်ဒီး, အခံဆ့ၣ်နီၤဝဲဒၣ်, အဝဲသၣ်ဘံလါအ့ၣ်ဖျိဝဲလဲၣ်စလဲၣ်, မ့ၢ်ဝဲ မ့ၢ်ဝဲ, စီၤဘျီမၤဘၣ်တၢ်, မ့ၢ်ကန့ၣ် အဝဲဒၣ်တၢ်ဘျုးလီၤနီၤ, မၤတဘၣ်, ဟံးန့ၢ်ကီးလီၤ, ယက့ၤလၢယကဘၣ်ဟ့ၣ်အါထီၣ်နၤတအိၣ်ဘၣ် ယကက့ၤလီၤနီၤ, တၢ်ဘျုးလီၤ, တၢ်မၤတခိၣ်အံၤ ဟဲဆါမီတပိဒီး ပှၤကွၢ်ကွၢ်ကွၢ်ဒီး, စီၤဝ့ၢ်လၢဒီး, ဘၣ်ဒီးမ့ၢ်ဟးကွၢ်အါထီၣ်ဒီး ယကဘၣ်အါထီၣ်ဃာ်ယဲၢ်ပီၢ် ဘၣ်ဟ့ၣ်လီၤအိၣ်ဘၣ်ဒၣ်ထဲ, ယကလိၣ်ဘၣ်ပှဲၤဒီးယစ့တအိၣ်ဒီး, ယက့ၤလၢဒၢးဒီး ယမါဒီး မဲာ်သ့ၣ်ညါဒီးကဒူယၤမး, အလိၣ်ဘၣ်လိၣ်ဘၣ် ယကတဲလၢဟးဂီၤသူတသ့လၢၤဘၣ်ဝံၤလီၤ, ပှၤ, ယလဲၤတ့ထီၣ်ဝံၤလံသူတသ့ဘၣ်ဒီး, ယကဘၣ်က့ၤတဲကူၣ်ယမါယၤ မ့မ့ၢ်ဒီးယမါဒီး ပှၤလၢယမါရၤရၤတၢ်ဒီး, မ့ၢ်ဘၣ်ဘၣ်ဒူခွါပံတၢ်မးမး, ယဒၣ်ယမါသ့ၣ်, ယဘၣ်က့ၤတဲကူၣ်လၢဂၤ ပှၤတၢ်က့ၤလၢဒၢးတဘူၣ်ဒံးဘၣ်, ဘၣ်က့ၤအိၣ်ဖဲမီတပိခိၣ်လဲၤဆါဒီး, ထဲပှၤကွၢ်ကွၢ်ကွၢ်ဝဲဒီး, မ့ၢ်ကွၢ်တတ့ဒီး, ယကဘၣ်ဟ့ၣ်အါဂၤပှၤညီယဲၢ်ပီၢ်န့ၣ် လီၤတံၢ်လံမး, လၢစ့တအိၣ်ဝဲအံၤ, မၤတဘၣ်လိၣ်နီတမံၤဘၣ် ကဲထီၣ်ပှၤညီဒီး, ပှၤတဲမုာ်ဝဲသ့ၣ်လၣ်မ့ၢ်တလၢာ်ဒီး သံးဖီတသံဘၣ်ဒီး ယဆိကမိၣ်ဒီးတလိၣ်ယဲဘၣ်နီၤ, ယကဟးကူၣ်ဝံၤဘၢဘၢဒီး တုၤလၢ ယတၢ်နံၤသါလၢ YouTube အိၣ်ဒီးမ့ၢ်အါထီၣ်ဂီၢ်ဒီး, ယကပှ့ၤန့ၢ်က့ၤလၢအသီလီၤ ဆိကမိၣ်န့ၣ် ဖဲအဆိကတၢၢ် ယဘၣ်တဲက့ၤတဲကူၣ်ယမါလၢ မီတပိဒုးဟးဂီၤလၢာ်ကၠီ, ယတၢ်ကူၣ်ဒုးကဘၣ်အိၣ်ယၤနီၤ ယကူၣ်ဒုးဂၤကူၣ်တဘၣ်, နသ့ၣ်ဒုးယဘၣ်လဲၤ, မ့တမ့ၢ်ဒုး ယကဘၣ်လဲၤကွၢ်စီၤနိဝၤသ့ၣ်မၢ, တဲလံတဲကဲက့ၤယၤဒ် မ့ၢ်ယၤန့ၣ်ဝဲဒုး, မ့ၢ်တတဲဝဲဒုးပှၤ ယၤဒုးနၤ, ပှၤမဲာ်သ့ၣ်ညါဒုး, တၢ်အံၤတၢ် လၢဒ့ၣ်ဖိကမၣ်ဖိဒီး အိၣ်ဒီဒူၣ်ဒံး, ဟံးဆိလူၤဘီဂၤကဲဒီး အိၣ်လွံၢ်မၢယဲၢ်မၢယါ, ကလီၤဒီးလီၤတန့ၢ်နီတဘျီလၢၤ, လၢမီတပိဒီး ခဲဒီးဘၣ်ဟးက့ၤလၢခီၣ်, လဲၤဆါမီတပိဒီး, ပှၤကွၢ်ကွၢ်ဒီး, တၢ်အဂ့ၤတအိၣ်နီတမံၤလၢၤဘျီဒၣ် ဘၣ်ဟ့ၣ်ဒီးပှၤစ့ပဟ့ၣ်အိၣ်ဧါ, ဘၣ်ဟ့ၣ်ပှၤညီန့ၣ် ပဝဲဒၣ်ဒုးကဘၣ်ဟးလၢခီၣ်န့ၣ် လဲၤပူၤပူၤက့ၤပူၤဒုး, မ့ၢ်လဲၤစီၤဒံၣ်နိဒုးဘၣ်ဟးလၢခီၣ်လၢဘၣ်တဲကျၢၤဝဲက့ၤ ဘၣ်ထိၣ်အိၣ်တဲကျၢၤဝဲစီၤဒံၣ်နိဂၤ ကွၢ်မၤဘၣ်ယိၤ, တၢ်နၤလၢပကျိာ်ဒုး ကအိၣ်ဒၣ်တမီၢ်လီၤမး မ့ၢ်နၤန့ၣ်နၤန့ၣ်ဒုးဘၣ်တအိၣ်မူသ့ဒိၣ်ဒိၣ်လီၤ.